ဂီၤလၢအဂ့ၤ ယပှၤကလုာ်ကညီဖိလီၤ. တၢ်အိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် သုကူဆါဒၣ် ထံဆဲးကီၢ်ဆၢထံလီၢ်ကီၢ်ပူၤ, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့န့ၣ်မ့ၢ်တံၤသကိးယဲၢ်တၢ်ဆၢမနၤ ဒီးတၢ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိ ဒီးတကတီၢ်ဃီဃုာ်ဒီးပှၤကွၢ်တၢ်ဖိကိးဂၤဒဲးန့ၣ်လီၤ. တနံၤညါအံၤန့ၣ် ယကွၢ်ဘၣ်လၢတၢ်ကစီၣ်လၢ KIC တၢ်ကစီၣ်တခါ, ဒီးတဲဘၣ်ဃးလၢတီနီၢ်ခဲၣ်ဘ့ ဒီးလိၣ်ဘၣ်ဝဲဒၣ်စ့အကလီၢ် 200 နာ်က့ဒီး တဘျီတခီၣ် ပမ့ၢ်က့ၤကွၢ်ဃီ ပပှၤကလုာ်အတၢ်ပူၣ်တၢ်တဲတၢ်ဟူးတၢ်ဂဲၤဟီဒီး တဘျီတခီၣ်ဒီးပကွၢ်ဒီး ပသူၣ်အိၣ်သးအိၣ်သပှၢ်ကတၢၢ်လီၤ. ဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်လၢထံလီၢ်ကီၢ်ပူၤ ပမိၢ်ပပၢ်တနီၤဟီဒီး ပကိးမိၢ်ဒီး ပကိးပၢ်ဒီးတကိးပှၤလၢဖိဘၣ်. ဒီးထံၣ်ဆံးကွၢ်တလီၤက့ၤ အပှၤကလုာ်လၢအဟးအိၣ်လၢထံဂၤကီၢ်ဂၤသ့ၣ်တဖၣ် ဒီး အိၣ်ဒီးတၢ်ဒူၣ်တၢ်ဆၢ, အဃိသတးန့ၣ်ဒီး တဘျီဘျီန့ၣ်ဒီး ပကဲထီၣ်ထံဖိကီၢ်ဖိန့ၣ် ပသးသဟီၣ်လီၤဖးဒိၣ်. ဘၣ်မနုၤတဲပသးဟီၣ်လီၤဖးဒိၣ်လဲၣ်အပူၤကွံာ်န့ၣ်ဒီး တၢ်လၢယဲယအိၣ်ဖဲန့ၣ်ဒီး ယမ့ၢ်စ့ၢ်ကီးပှၤတဂၤလၢတၢ် ယမၤမ့ၢ်တသ့မ့ၢ်တဘၣ် ယမ့ၢ်တမ့ၢ်နာ်က့ ပှၤကူၣ်ဘၣ်ကူၣ်သ့ဒီး လၢတၢ်အဲၣ်ဆၢက့ၤယပှၤကလုာ် ဖဲယဟူးသ့ဝးသ့ ဖဲတၢ်လၤဖိဒီးယၤဒီး ယဂုာ်ကျဲးစၢးသပှၢ် ပမ့ၢ်က့ၤကွၢ်ဖဲ ပသရၣ်ဒိၣ်လွဲဖီအိၣ်ဒံးအဆၢကတီၢ်န့ၣ်ဒီး သရၣ်ဒိၣ်လွဲဖီမ့ၢ်ကိးပသူထီၣ်လၢ ဒီပုၢ်ဒီဝဲၢ်ဧၢ ပာ်တ့ၢ်လိာ်သးတဂ့ၤအီၤန့ၣ်ဒီး ပသူၣ်ပိၢ်သးဝးထီၣ်လၢပပှၤကလုာ်အံၤ တဘျီညါအံၤန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဂ့ၤဒီးပဃူလိာ်ဖိးလိာ်သး, ဒီးဆၢကတီၢ်ဖဲန့ၣ် ပမ့ၢ်တဲန့ၣ်ဒီး တမ့ၢ်လၢပတဲကးကီးကးယီၤဘၣ်. ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤလၢ ပှၤကညီဖိဆါအီၣ်တၢ်လီၢ်မ့ၢ်ဂ့ၤ ပလဲၤပာ်လီၤဒီးစုဘူးဒၢလၢပကဆီၣ်ထွဲမၤစၢၤပပှၤကလုာ်လၢအဟူးဂဲၤသ့ၣ်တဖၣ် လၢအကဆၢထၢၣ်လၢအကမၤန့ၢ်က့ၤဝဲပှၤကလုာ်တၢ်ခွဲးတၢ်ယာ်သ့ၣ်တဖၣ်, ဒီးဖဲန့ၣ်ဒီး ပှၤလၢယဟးထွဲတၢ်ဘျုးတၢ်ဖှိၣ်န့ၣ်ဒီး ပှၤတဲယၤဟဲတလါတဘျီ တလါတဘျီ, တလါတဘျီန့ၣ် တလိၣ်မၤဆါယဟးထွဲအီၤဘၣ်. ပှၤတနီၤနီၤဟဲဟ့ၣ်ယၤတုၤလၢဒၢး, ဒီးစးထီၣ်ဖဲပှၤကညီန့ၣ်ဒီး ခိၣ်နၢ်တနီၤအတၢ်ဃူတၢ်ဖိးတအိၣ်, ဒုးလိာ်ယၤလိာ်သး, ဒီးပာ်ဒံးပာ်ကမၣ်လိာ်သး နၤန့ၣ် KTLA ယၤန့ၣ် KNLA ယၤ KNDO ယၤန့ၣ် PC ယၤန့ၣ် BGF ယၤ DKBA ဒီး ပာ်ဒံးပာ်ကမၣ်လိာ်သးဒ်န့ၣ် အဖုအါရၢအါဘျီဒီး တကးဒံးဘၣ်ခိၣ်နၢ်တနီၤန့ၣ်ဒီး တပာ်အပှၤကလုာ်လၢထံချၢကီၢ်ချၢ ပဟ့ၣ်လီၤအဒိဒ်သိးတီနံ, တီနံန့ၣ်တဲလီၤဝဲဒၣ်လၢ ထံချၢကီၢ်ချၢတဲဒၣ်ဒိလီၤဝဲလၢထူၣ်လၢထီၣ်လၢအတၢ်မီၤတၢ် သးမံတန့ၢ်ဘၣ်. ဒီးတကီၢ်ဃီပမ့ၢ်က့ၤကွၢ်ဒ်သိးလၢ ပခိၣ်ပနၢ်နီၤန့ၣ် ဖျါဝဲဒၣ်ဒ်သိးတလိၣ်ဘၣ်လၢအပှၤကလုာ်လၢထံဂၤကီၢ်ဂၤဘၣ်. ဒီးအဃိသတးန့ၣ်ဒီး ဖဲန့ၣ်တဘျီဃီ ပမ့ၢ်က့ၤကွၢ်ပပှၤကလုာ်လၢထံချၢကီၢ်ချၢန့ၣ်ဒီး အသးသဟီၣ်လီၤဂ့ၤ, ဒီးအပူၤကွံာ် တလါယလဲၤဟးလၢ Texas Amarillo, ပဟးလၢထံဖိကီၢ်ဖိကျါ ထံဖိကီၢ်ဖိတနီၤန့ၣ်ဒီး တဲမ့မ့ၢ်လီၤတၢ်ဆီၣ်ထွဲမၤစၢၤသုးမုၢ်သံၣ်ဘိတလိၣ်မၤလၢာ်တၢ်ဆၢကတီၢ်လၢၤဘၣ်. နပှၤသ့ၣ်တဖၣ်န့ၣ် အတပာ်ဘၣ်လၢအထံဖိကီၢ်ဖိလၢၤဘၣ်. ဒီးပအဲၣ်နာ်က့တမ့ၢ်လၢအဲၣ်ဆၢပှၤသ့လၢၤယံၤဘၣ်. ဒီးပှၤတနီၤတဲဝဲနမၤပျးကွၢ် နမ့ၢ်မုၢ်တနံၤလၢ ထံကီၢ်မ့ၢ်အိၣ်န့ၣ် ပှၤခိၣ်ပှၤနၢ်ကျါန့ၣ် မၤတသ့ၣ်ညါနၤဘၣ်. ဘၣ်မနုၤအဃိသတး နဟဲအိၣ်လီၤလၢဘၣ်ကီဘၣ်ခဲဒုက္ခသည်န့ၣ်ဒီး နမ့ၢ်က့ၤန့ၣ် တဲဒၣ်ပှၤဒုက္ခသည် ဟဲက့ၤလံ ပှၤဒုက္ခသည်က့ၤ လီၤဂာ်လၢပှၤ ပအိၣ်လၢပဒူလီၢ်ကျဲလီၤ ပအိၣ်လၢပလီၢ်ကျဲတမုာ် ပဟးက့ၤအိၣ်လၢပှၤထံပှၤကီၢ် အတဆိကမိၣ်ဝဲလၢ ယပှၤကလုာ်ကျါလီၤသးကညီၤဒိၣ်မး ယထွဲကီၢ်ထွဲ ယဆီၣ်ထွဲမၤစၢၤအီၤတတုၤလီၤတီၤလီၤဒီး ခီဖျိလၢ ထံဂၤကီၢ်ဂၤသူၣ်အိၣ်သးအိၣ်ဆီၣ်ထွဲမၤစၢၤအီၤဒ်ဒီး လဲၤလၢဘၣ်ကီဘၣ်ခဲလီၤဒီး လီၤသးကညီၤဒိၣ်မး ပမၤစၢၤတရၢ ကတူၢ်လိာ်ခီၣ်ဆၢနၤဟီ လၢတၢ်သူၣ်မံသးမဲာ်မုာ်နါဆၢတမၤဝဲ ပာ်ကဖၢထီၣ်သး ပှၤဒုက္ခသည်ဒိၣ်ဟဲက့ၤလံ ဒီးဘျီနအိၣ်ကီးလၢထံချၢကီၢ်ချၢ နမ့ၢ်က့ၤလီၤ အကတဲဂၤလၢပှၤထံချၢကီၢ်ချၢ တနီၤနီၤတဲဒၣ်လၢထံချၢကီၢ်ချၢမီၤလီၤတၢ် ပမ့ၢ်က့ၤကွၢ်က့ၤ ခိၣ်နၢ်တနီၤအတၢ်စံးတၢ်ကတိၤန့ၣ်န့ၣ် ထံဖိကီၢ်ဖိနာ်က့ အသးသဟီၣ်လီၤဒ်သိးပတဲန့ၣ် နပၢ်နကိးပၢ် နကိးလၢပၢ်တဲအဲၣ်ဝဲဘျီ တပာ်နၤလၢဖိဘျီ လိၣ်တၢ်မၤစၢၤလၢဖိဘျီ ဖိနာ်က့ဒီး ခိၣ်သ့ပုၢ်မဲာ်သ့ပျၢ်ဘျီဒီး ဘၣ်ဆိကမိၣ်က့ၤ ကိးပှၤတဂၤ ကိးလၢပၢ်လဲၤလူဒီး တကိးပှၤလၢဖိ အပျ့ၤဒိပှၤလၢဆူၣ်လၢထီဘျီ တၢ်လၢနသးဆူၣ်သူၣ်ဆူၣ်သးဂဲၤနာ်က့လၢနဘၣ်ကိးပၢ်မ့ၢ်ဂ့ၤ နဘၣ်မၤတိစၢၤမၤစၢၤမ့ၢ်ဂ့ၤနာ်က့ဒီး သးတဟီၣ်လီၤလီၤ အပူၤကွံာ် တယံာ်ဒံးဘၣ် ဖဲလီၤပဒီပုၢ်ဝဲၢ်သုးခိၣ်ဖိတဂၤ ယတတဲဖျါထီၣ်အမံၤဘၣ်. နာ်က့အဝဲဃ့ပှၤတၢ်မၤစၢၤတဲသး ပှၤလီၤဝံၤလၢတၢ်ဒုးအူလၢ ဖၣ်ပူၣ်တဲဒၣ် သးအဲၣ်ဒိးမၤဘူၣ်မၤတီၢ်တဂၤ သးခ့သးပှၢ်နီၤ ဒီးသးလိၣ်ဘၣ်အတၢ်မၤစၢၤနီၤ. ဖဲန့ၣ်ဒီးအတဲယၤလၢတၢ်ဆၢကတီၢ်ဒံး, ယအၢၣ်လီၤအီၤဒီး ယတဲဘၣ်မူတကိးန့ၣ် အၢၣ်လီၤဝဲတဘျုးဂၤ လၢကဆီၣ်ထွဲမၤစၢၤဝဲ, စးထီၣ်လၢနၢ်ဟူထီၣ်ကးလၢ KNU ခိၣ်နၢ်နဲၣ်လီၤဝဲဒၣ် ပှၤကလဲၤဒုးသုးခိၣ်အဲၣ်ခွံ ကလဲၤဒုး KTLA ထီဒုၣ်ထီဒါလိာ်ကသးဖဲန့ၣ်ဘျီ, ပှၤလၢအၢၣ်လီၤတၢ်ကျါန့ၣ်လဲၤကးကဒါက့ၤဘျီ တကွၢ်ထီၣ်ခိၣ်နီတဂၤလၢၤ, တဲပတမၤလၢတၢ်ဆၢကတီၢ်ဘၣ် ခိၣ်နၢ်ကျါဒၣ် နမ့ၢ်ဟ့ၣ်ဂံၢ်ဘါ နမၤတဖု, နမ့ၢ်ဟ့ၣ်ဂံၢ်ဘါဝဲတၢ်ဂံၢ်တၢ်ဘါမ့ၢ်အိၣ်လီၤ, ဆီၣ်သနံးက့ၤဒီးပှၤလၢအဆံးအဃိန့ၣ်ဒီး ပဂဲၤဃုာ်တကဲဘၣ်တဲဒၣ်, ဒီး တုၤယအၢၣ်လီၤဒၣ်ပှၤတဂၤ ယဘၣ်မၤက့ၤလီၤတဂၤဘျီဒီး ယအၢၣ်လီၤယအၢၣ်လီၤကီးလၢ မ့ၢ်သ့ပကမၤစၢၤကီးတကလးယဲၢ်မၢ, တၢ်မၤဘူၣ်မၤတီၢ်ထီၣ်ကီး တၢ်ဒီးမ့ၢ်ပူၤမ့ၢ်ယၤဒီးမၤစၢၤကီးဟံၣ်ဖိဃီဖိလၢအအိၣ်တ့ၢ်, ဒီးအဝဲန့ၣ်သူၣ်ခုသးခုဂ့ၤမး, အကစၢ် အၢၣ်လီၤ တဲဝဲသးမ့ၢ်မၤကီးဒ်န့ၣ်ဒီး သးကဲဘၣ်ခိၣ်နၢ်ဒီးသးသးမုာ်ထီၣ်ကီးကဲ, သးမၤစၢၤက့ၤဟံၣ်ဖိဃီဖိမ့ၢ်တဒိၣ်မ့ၢ်တမုာ်နာ်က့ဒီး သးမူသးကိးသးခ့သးပှၤသးအီၣ်ဘၣ်ကီးဘျုးဖှိၣ်လဲၣ်ဒီးသးအိၣ်ဒီးသးအီၣ်ဒီးသးတပူၤဃီ, မုၢ်တနံၤပာ်လီၤတ့ၢ်ဝဲသးဒီး လၢသးအဲၣ်ဒိးမၤဘျုးမၤဖှိၣ် မၤဘူၣ်မၤတီၢ်ထီၣ်ကီး, ဒီးပဝဲနာ်က့ဒီးပအၢၣ်လီၤ, ဒီးပတဲဃာ်မူတကိးမူတကိးသးကမၤစၢၤအိၣ်တဘျုးဂၤ, တၢ်သီၣ်တၢတထံၣ်ဃီန့ၣ်ဒီး သီၣ်ထီၣ်ကးလီၤလၢပှၤကညီဖိကဒုးလိာ်သးလီၤ တၢ်ဘၣ်ဃးတၢ်ဆီၣ်ထွဲမၤစၢၤလီၤန့ၣ်ဒီး ပှၤတအဲၣ်ဒိးမၤစၢၤလၢၤ, အဃိသတးဒ်န့ၣ်အသိး ပဘၣ်ကွၢ်က့ၤ ပကဲမိၢ်ကဲပၢ်အံၤ ဘၣ်မနုၤဃိပထံဖိကီၢ်ဖိ အကဘၣ်ကိးလၢ media တဘၢဘၢညါဒီး မ့ၢ်ပတၢ်ကမၣ်လၢပှၤ မ့ၢ်ကမၣ်လၢထံဖိကီၢ်ဖိ အမၣ်လၢသုးမုၢ်သံၣ်ဘိဒီး ပကဲမိၢ်ကဲပၢ်ပကြၢးဆိကမိၣ်ကီး, နမ့ၢ်က့ၤကွၢ်တဘၢန့ၣ်လီၤဒီး တီနီၤအတၢ်ခဲဘ့အတၢ်မၤစၢၤအံၤန့ၣ်ဒီး ဒ်သိးထံဖိကီၢ်ဖိတနီၤပာ်ဖျါထီၣ်ဝဲဒၣ် တနံၤဒီးတနံၤပာ်ထွဲတၢ်ခိတၢ်သွဲဒီဒူၣ်ဒီး အလဲၤမၤဖဲလဲၣ်, သုးမုၢ်သံၣ်ဘိဒီးတၢ်တကူတလၢသုးမုၢ်သံၣ်ဘိတနီၤကျါ လဲၤအိၣ်လၢတၢ်ဆါဟံၣ်ဆါဒၢးအိၣ်ဒၣ်လၢခိၣ်နၢ်မၤစၢၤဒၣ်တကဲန့ၣ်ဝဲလၢတၢ်ဆှၢတၢ်လဲၤလၢအခီၣ်ထံးဒီး တၢ်လဲၤဘူးလဲၤစၢၤလၢကသံၣ်ကသီဒိၣ်ဆံး ဘၣ်ဃးလၢတၢ်အီၣ်တၢ်အီမ့ၢ်ကစၢ်အဲၣ်ဒိးအီၣ်ဘၣ်ကီတၢ်မ့ၢ် တၢ်တအီၣ်ဘၣ်တၢ်နီတမံၤ, အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤပသုးမုၢ်သံၣ်ဘိသ့ၣ်တဖၣ် မ့ၢ်ဆိကမိၣ်လီၤက့ၤအတၢ်အိၣ်မူ တၢ်အံၤယမ့ၢ်သံန့ၣ် ယဟံၣ်ဖိဃီဖိကအီၣ်ဘၣ်တၢ်မနုၤလဲၣ်, တၢ်ဃူတၢ်ဖိးတအိၣ်ယါန့ၣ်, ယမၤတၢ်မ့ၢ်ယမၤလၢယပှၤကလုာ်ဂီၢ် ယမၤလီၤလၢ ခိၣ်နၢ် ယဒီသဒၢန့ၢ်ခိၣ်နၢ်ဖိလံၤဖိမါဒီး ပဘၣ်ဆိကမိၣ်က့ၤက့ၤတၢ်ခါန့ၣ်, ပကဲထီၣ်ပှၤကညီတပအိၣ်ဒီးမဲာ်ဒီးသး, ပတမ့ၢ်ဒ်တူၢ်ကီၢ်ညၣ်တူၢ်မဲာ် အိၣ်ဒီးပုၢ်အိၣ်ဒီးဝဲၢ် အိၣ်ဒီးဆွေဒီးမျိုးခံခီယၢ်ပီလၢာ် တၢ်ဆၢကတီၢ်ခဲအံၤန့ၣ်ဒီး ထီဘိပတဲလၢကၠီၣ်မဲာ်အီနါတၢ်အိၣ်သးခဲ ကၠီၣ်ထီၣ်မဲာ်ဆဲးထီၣ်နၤ, တၢ်ဘၣ်တၢ်ကမၣ်န့ၣ်ဒီး ပှဲၤထံက့ၤအီၤ, အဃိသတးန့ၣ်ဒီး တီနီၢ်ခဲဘ့န့ၣ်ဒီး လိၣ်ဘၣ်ဝဲအကလီၢ် 200 န့ၣ်ဒီး ကန့ၢ်လီၤဖဲအကလီၢ် 20, 30, 40, 50 ဖဲန့ၣ်န့ၣ်, အဃိသတးန့ၣ်ဒီး ဒ်သိးလီၤ မ့ၢ်အိၣ်ယကနၣ် ပဖိဒိၣ်မုၣ်စကဲမူတဲလီၤ, တၢ်ခဲအံၤနီၢ်ကနၣ်သၢဘၢချံတတိၢ် တကလးခံမၢ, မီတၢ်ဖိချံတတိၢ်သၢမၢတုၤလၢလွံၢ်မၢယဲၢ်ပီၢ်, ဒီးအ့ၣ်ချံချံခါဘၢချံ တတိၢ်မး 50, 60 နဒွးကွၢ်, အကလီၢ် 200 န့ၣ်ကန့ၢ်တၢ်မနုၤလဲၣ်. အဃိသတးန့ၣ်ဒီး ပှၤသးပှၢ်တဲတၢ်ကၠိအိၣ်ဘူးကၠီကုအိၣ်ယံၤ, တၢ်ချုးဘၣ်ကီၢ်ကူၣ်ခံ ကီၢ်ကူၣ်သးကနံကနံ, တၢ်ဆၢကတီၢ်ဂ့ၤအခါန့ၣ်ဒီး ပမၤမနုၤလဲၣ်. ဒီးဆၢကတီၢ် ဖဲလၢပမၤပံးခးယၤဆဲအနံၣ်ပှဲၤန့ၣ်န့ၣ်ဒီး ပတကတီၤပသးဘၣ်. အဃိသတးန့ၣ်ဒီး ပကဘၣ်ဆိကမိၣ် ပမ့ၢ်တတီၤသးဘၣ်ဆၣ်နာ်က့ဒီး ပထံဖိကီၢ်ဖိ ပမ့ၢ်ပာ်လုၢ်ပာ်ပှ့ၤပထံဖိကီၢ်ဖိလၢထံဂၤကီၢ်ဂၤ, ပဖီၣ်လိာ်စုဃံးဃီၤဒီး ပတဖီၣ်တၢ်စုကဝဲၤ ပလဲၤအီၤလဲၤကျဲတဘိဃီ ပတၢ်ဆိကမိၣ်တခါဃီ, ပပှၤကလုာ်တၢ်ပညိၣ်တခါဃီ ဃူလိာ်ဖိးလိာ်သး, သုတအိၣ်ဒီးတၢ်ဒူၣ်တၢ်ဆၢတဂ့ၤ, KTLA, KNLA, PC, DKBA, BGF, ပှၤလၢအလီၤဖးမ့ၢ်စၢဖှိၣ်လိာ်က့ၤအသွံၣ်ပြူဒီး ဃူလိာ်ဖိးလိာ်က့ၤသးန့ၣ် ထံချၢကီၢ်ချၢန့ၣ်ဒီး အပှၤကလုာ်လၢလီၤမုၢ်ပြံပြါအံၤဒီး ကဆီၣ်ထွဲမၤစၢၤလီၤ. ပမ့ၢ်က့ၤကွၢ်ဒ်သိးသရၣ်ဒိၣ်လၢဖီအိၣ်မူဒ်န့ၣ်ဒီး ဆဲးလဲၤကိးဝဲ, ဆဲးလဲၤကိးဝဲအကတၢၢ်ကတၢၢ်ဒီး အသံလၢမတၤအဃိလဲၣ်. သံလၢတၢ်အဲၣ်ပှၤကလုာ်, သံလၢတၢ် မ့ၢ်တဲတၢ်ကတိၤလၢလဲၣ် သ့လၢအပှၤကလုာ်တၢ်ကူၣ်ထီၣ်ဖးလီၤလီၤန့ၣ်ဒီး ပမ့ၢ်တဲဒ်န့ၣ်ဒီး ပှၤတနီၤနီၤဒီးကတဲဝဲလၢတမ့ၢ်ဘၣ်. ဒီး အဃိန့ၣ်ဒီး တၢ်လၢတၢ်မၤသံတၢ်န့ၣ်အိၣ်ကလုာ်လုာ် တၢ်လၢဟီၣ်ခိၣ်တၢ်စိတၢ်ကမီၤ ပမၤပာ်ဒုးတၢ်လၢဟီၣ်ခိၣ်တၢ်စိတၢ်ကမီၤ ပာ်ဒုးတၢ်လၢ ကျိလၢဝၣ်လၢအသီၣ် ပာ်ဒုးတၢ်လၢအကသီၣ်တအိၣ် တၢ်လၢပှၤသးပှၢ်လၢပျၢၤဒုးလိာ်ယၤလိာ်သးန့ၣ် အမၤဝဲလၢအတသီၣ်တသဲန့ၣ်အိၣ်ခဲလၢာ်. ဒ်န့ၣ်အသိး ပမ့ၢ်က့ၤကွၢ်က့ၤ ပပှၤကလုာ်အတၢ်မၤအံၤန့ၣ်ဒီး လီၤမဲာ်ဆှးလီၤရၢၢ်လီၤစၢၤဖးဒိၣ်ညါ လၢကလုာ်ဒူၣ်ဖိအမဲာ်ညါ ပမ့ၢ်က့ၤကွၢ်ခဲကဆ့ၣ် ရၢခၢၣ် ဒီးတဲဝဲဒ်လဲၣ် ထိမၠးန့ၣ် လၢပရှုလၢပရှုအဃိန့ၣ်ဒီး ဒ်သိးပကနၢၤက့ၤတၢ် ပကန့ၢ်က့ၤတၢ် အတိအမၠးအဃိဒီး ပဒုၣ်တၢ်လီၤ. တမ့ၢ်လၢ ပအဲၣ်ဒိးအဲၣ်နၢၤပှၤကညီဒီး ပအဲၣ်ဒိးမၤသံမၤဝီကလုာ်ဒူၣ် ဒ်အမ့ၢ်သုးမီၤစိရိၤ ပအဲၣ်ဒိးမၤသံအီၤဒီး ပအဲၣ်ဒိးဂုာ်န့ၢ်အတၢ်လီၢ်တၢ်ကျဲတမ့ၢ်ဘၣ်. မ့ၢ်ဒၣ်လၢဟဲဂုာ်န့ၢ်ပတၢ်လီၢ်တၢ်ကျဲဒီး ဟဲမၤသံပထံဖိကီၢ်ဖိ မၤသံပ ပှၤဆၣ်ဖိကီၢ်ဖိ မၤသရိာ်ပှၤလၢတၢ်အါမံၤအဃိ ပဆူၣ်တ့ၢ်ဝဲအဃိဒီးပဒုၣ်တၢ်. အဃိသတးဒ်န့ၣ်အသိး ထိမျၢ်န့ၣ်တဲကဒီးလၢတၢ်လၢ federal န့ၣ် ဘၣ်အိၣ်ယဃ့ဝဲအခီၣ်ထံးန့ၣ် federal လီၤ. Independent federal တၢ်ထဲသိးတုၤသိးလီၤ. နာ်က့သုးမီၤစိရိၤတူၢ်လိာ်တသ့ဘၣ်, တတူၢ်လိာ်ဝဲဒၣ်ကလုာ်ဒူၣ်လၢ federal ဘၣ်. အဃိသတးန့ၣ်ဒီး တၢ်လၢ federal တၢ်မၤန့ၣ်ဒီး မ့ၢ်ဒၣ်ပဘၣ်ကဲဒၣ်သုးမီၤစိရိၤကုၢ်လီၤ, ပတမၤဘၣ်. ပကမၤလၢနီၢ်ကစၢ် independent နီၢ်ကစၢ်ဒၣ်ဝဲ ထံကီၢ်နီၢ်ကစၢ်ဒၣ်ဝဲ ကသူနီၢ်ကစၢ်ကျိၣ်စ့ ကသူနီၢ်ကစၢ်ဂီၤ ကသူနီၢ်ကစၢ်တၢ်ကွဲးအဃိန့ၣ်ဒီး ပကဘၣ်ဆၢထၢၣ်တဲာ်တဲာ်ဖျုးဖျုးလီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ထိမျၢ်န့ၣ် အတၢ်တဲန့ၣ်ဒီး ပကနၣ်ဒီးအဘၣ်လီၤ. ပဝဲပှၤကညီန့ၣ် တဲဝဲသးမၤ federal တၢ်ထဲသိးတုၤသိး သးကမၤသကိးတၢ်ဃူတၢ်ဖိး, နကမၤသကိးတၢ်ဃူတၢ်ဖိးဒီး နကက့ၤသူကလီပှၤဝဲန့ၣ်က့ နကသူကလီပှၤဝဲန့ၣ်ဂီၢ် ကသူကလီပှၤဝဲန့ၣ် passport ဒီး နလဲၤဒုးအီၤဟါဒီး အတလိၤကျဲလၢၤဘၣ်. အဃိသတးန့ၣ်ဒီး ပကဘၣ်ဆိကမိၣ် federal န့ၣ် တမ့ၢ်ကျဲလၢပပှၤကလုာ်တၢ်မိၣ်န့ၢ်သးလီဘၣ်, ဒီးဒုၣ်ဒါစ့ၢ်ကီးတမိၣ်န့ၢ်သးလီဘၣ်. ဒုၣ်ဒါန့ၣ်အဲၣ်ဒိးဒၣ်ဝဲလၢ ပှၤကညီန့ၣ်လီၤမၢ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ဒ်သိးပဒိၣ်ကျၢၤစ့တဲဝဲ ပတလီကီတၢ်ဒုးတၢ်ယၤဘၣ်. ခီဖျိပှၤဟဲမၤပှၤလၢတၢ်ဒုးတၢ်ယၤ ပကဘၣ်မၤလၢတၢ်ဒုးတၢ်ယၤ. တၢ်ဒုးတၢ်ယၤ ပတလီကီဘၣ် ယဃ့တ့ၢ်လၢအခီၣ်ထံး ဘၣ်ယတလီကီဘၣ်ဒီး တလီကီဘၣ်ဒီး ပှၤတဲလၢမ့ၢ်လီကီဒီး ဒုးနံၤဒီး နဒုးလံဒီး နဒုးလံဘျီဒီး ပှၤလၢနဂၤဂံၢ်စၢ်ဘျီ ထုးတရံးနၤလၢကျဲဘိဘိ, ဖူလဲၣ်ဖူသူနၤ မၤတရံးမၤသရၣ်အီၣ်နၤ, ဒီးဂဲၤနၤလၢကျဲအကပၤကပၤအဃိန့ၣ် နဘၣ်ပလီၢ်သးဒီး ခဲဒၣ်မ့ၢ်က့ၤကွၢ်ဒၣ် တပလီၢ်သးဒီး ကညီဖိလၢဒဲကဘၣ်အ့ၣ်လိာ်ဒုးလိာ်ယၤလိာ်သးဒီး မ့ၢ်ဒၣ်ဒုၣ်ဒါတၢ်ကူၣ်တရံးတခါဒီး အဃိဒီးပဘၣ်ကွၢ်က့ၤမး ထံဖိကီၢ်ဖိကိးဘၢဘၢညါမ့ၢ် ပကဲမိၢ်ကဲပၢ်မ့ၢ် ပခီၣ်ခါကမၣ်လံဧါ, ပလဲၤကျဲကမၣ်လံဧါ, ပဒုးတနီၤဒုး မၤသကိးတနီၤမၤသကိးဒီး နထံဖိကီၢ်ဖိဒီး ဘၣ်တူၢ်ဘၣ်တၢ်ကလူတူၢ်ဒီး သုးမုၢ်သံၣ်ဘိဘၣ်တူၢ်ကလူတူၢ်ဒီး အဃိသတးန့ၣ်ဒီး ကွၢ်က့ၤမး သုးမုၢ်သံၣ်ဘိ ထံဖိကီၢ်ဖိဘၣ်တူၢ်တၢ်. အဃိန့ၣ်ဒီး ဒီပုၢ်ဒီဝဲၢ်မိၢ်ပၢ်သ့ၣ်တဖၣ် ကြၢးဆိကမိၣ်ဂီၤလံတၢ်အံၤ. အအံၤပက့ၤကွၢ်ကဒီးလၢတၢ်ကစီၣ်လၢသုးက့လွံၢ်ပၤန့ၣ် တၢ်ဘံဘူအံၣ်ထီၣ်ဒၣ်ကတၢၢ်တအိၣ်နီတဘျီဘၣ်. တၢ်ဘံဘူအံၣ်ထီၣ်ကတၢၢ်တအိၣ်နီတဘျီအဃိသတးန့ၣ် ကညီဖိဧၢ ဆၢကတီၢ်ဘၣ်ဂီၤလံဧၢ, ဃူလိာ်ဖိးလိာ်ဂီၤသးမး, ပျၢ်လိာ်သးကီတၢ်ကမၣ်မး. အဃိသတးန့ၣ်ဒီး ယတဲတၢ်ခါအံၤမ့ၢ်ဝံၤန့ၣ်ဒီး ယထံၣ်လၢယတကိးပာ်လီၤလၢ YouTube တခါ ဘၣ်ဃးလၢတၢ်ပိာ်မုၣ်ဂၤတဲတၢ်, ဘၣ်ဃးလၢ independent အဂ့ၢ်မ့ၢ်ဂ့ၤ, ဒီးဘၣ်ဃးလၢ federal မ့ၢ်ဂ့ၤဒီး အဝဲတဲဝဲ တဲဆဲးတဲလဲဝဲ, ဒီးဖဲန့ၣ်ဒီး ယကပာ်လီၤဃုာ်, ဒီးယဟံး, ယမ့ၢ်တပာ်လီၤနာ်က့ဒီး ယဆိကမိၣ်အိၣ်လၢပှၤ YouTube န့ၣ် ပှၤကထံၣ်လံနီၤလံ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး တၢ်လၢ federal န့ၣ်ဒီး ဒုၣ်ဒါတလိၣ်ဘၣ်ဝဲလၢထံဖိကီၢ်ဖိလၢကမၤ federal ဘၣ်. အဲၣ်ဒိးဝဲတခူဒဲသီတၢ်ပဒီးန့ၣ်ဒီး မ့ၢ်တကဲတခူဒဲသီတၢ်ပဒီးဒီး ဒ်သိးလီၤနက့ၤဒိးလီၤနကိာ်ဘိလီၤဒီး ခဲဒၣ်နက့ၤကွၢ်ပတဲ ဝ့ၢ်တကူၣ်ဝဲ ပှၤကညီမ့ၢ်တဒိးလီၤကီၢ်လၢဝ့ၢ်တကူၣ်တၢ်ပၢၢ်ဆၢဘၣ် ခဲဒၣ်ပှၤဒိးလီၤကီၢ်လၢထီၣ်လံဒီး ဘၣ်မနုၤလဲၣ် ဒုၣ်ဒါတၢ်ဟဲဆီလီၤက့ၤအလီၢ်ကျဲတုၤလၢသုးက့ယဲၢ်, ဒီးပနၢ်ဟူလၢသုးက့ယဲၢ်န့ၣ် ဆူမဲာ်ညါန့ၣ်ဒီး မီၤဆံသူၣ်က control ဝဲလီၤ, မီၤဆံသူၣ်ကပၢဝဲလီၤ. မီၤဆံသူၣ်မ့ၢ်ပၢဝဲဖုသုးက့ယဲၢ်ဒီး ဒီတဘ့ၣ်ညါဒီး ထံဖိကီၢ်ဖိသ့ၣ်တဖၣ်ဒီး ကလီၤထူလီၤယိာ်လၢတၢ်မူၤတၢ်ဘှီး ကလီၤထူလီၤယိာ်လၢတၢ်ကလုာ်အဲၣ်ကလုာ် တၢ်ကလီၤထူလီၤယိာ်လၢတၢ်တၢ်ကျိၣ်တၢ်စ့လၢတၢ်အါမံၤဖီခိၣ်ဒီး တမ့ၢ်တၢ်ညီဘၣ်. ပမ့ၢ်က့ၤကွၢ်သုးက့ယဲၢ်လီၤသုး သုးက့ဖးပူၤဖးကၠီလၢန့ၣ်ပာ်ဒီး ထံဖိကီၢ်ဖိလၢတဲကဲပှၤဒီး ပယံၤအသုးသ့ၣ်တဖၣ်ဒီးဟးဒၣ်ဝံ ယါတၢ်ယါမါပှဲၤ မ့ၢ်တဲလၢဒၣ်ဝံ ယါတၢ်ယါမါပှဲၤ ဟးဘၣ်စဲးဖိတဖျၢၣ်ဖျၢၣ်ဒီး အီလဲၤလူၤ တၢ်တဘူၣ်ဘျီအီထီၣ် ယါတၢ်ယါမါလီၤ မၤသံမၤဝီလီၤ နါစိၤတၢ်ခုၣ် တၢ်ဝဲန့ၣ်ဒၣ်မ့ၢ်ဒၣ်ဒုၣ်ဒါတခါလၢ မုၢ်တနံၤကယါစၢက့ၤပှၤကညီလၢ အမၤကၤအီၣ်မူယဆ့ဝါဒီး ကပာ်ထီၣ်ကဒါက့ၤတၢ်ကမၣ်လၢ ပှၤကညီခိၣ်နၢ်လိၤဒီး ပှၤကညီခိၣ်နၢ်န့ၣ် ကလီၤမၢ်ကပျိးဝဲ ပှၤကညီကပျိးဝဲအဂီၢ်န့ၣ် ဃုကျဲဒီး ဒ်သိးအနီၢ်ကစၢ်တဲဝဲလီၤဒီး ပှၤကညီဘၣ်ကွၢ်လၢတၢ်ကွၢ်ကီလီၤဒီး ပှၤကညီဒီးမၤတၢ်မူၤတၢ်ဘှီးလီၤ ပမၤန့ၢ်အလၢမုၢ်ကျိၤဝဲၤကွာ် ပလွဲဃုာ်ဒီးတၢ်မူၤတၢ်ဘှီးကဲကဲ မူယဆ့ဝါဒီးတၢ်အဲၣ်ကလုာ်အဲၣ်ကလုာ်တၢ်ပိာ်မုၣ်ပိာ်မၢၤ တဆီတဆီဆီဆီလၢခံကတၢၢ်လီၤဒၣ် ကပာ်ဖျါလၢဟီၣ်ခိၣ်ဒီဖျၢၣ်မဲာ်ညါ ပှၤတဖုန့ၣ်ဒီးကွၢ် ခီဖျိလၢ ယဘၣ်မၤန့ၣ်ကွၢ် ပှၤသ့ၣ်တဖၣ်သူတၢ်ဝဲဝဲအံၤန့ၣ် မ့ၢ်ဒၣ်တၢ်တခါလၢအမၤဘၣ်ဒိထံကီၢ် မၤဘၣ်ဒိဟီၣ်ခိၣ်ဖိခွဲးယာ်ဒီး ပကယါစွဲသုလၢတၢ်တဂ့ၤတဝါဒီး ပကမၤပျိဝံၤသုဒီး တၢ်လၢ ဒုၣ်ဒါန့ၣ် တၢ်ကူၣ်တၢ်မီၤထီမးဒီး အဃိသတးန့ၣ်ဒီး ပှၤကညီခိၣ်နၢ်ကြၢးဆိကမိၣ်ကီး ဃူလိာ်ဖိးလိာ်က့ၤအသး ဝဲပတဲအီၤန့ၣ် ပတဲလၢအဆၢကတီၢ်ဘၣ်လံ အကၠီထီၣ်မဲာ် ဒီးသုတစဲးခံလၢပဂီၢ်တဂ့ၤအဂီၢ်န့ၣ် ပကၠီသကိးမဲာ်နီၤ ဒီပုၢ်ဒီဝဲၢ်နီၤ. အဃိသတးဒီး ယအဲၣ်ဒိးတဲလၢ ဒီးနၣ်ရံၣ်ဝဲန့ၣ် တအါတစှၤထဲလီၤ. ယွၤဆိၣ်ဂ့ၤဘၣ်သုကိးဂၤဒဲး တၢ်ဘျုး.